လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီးတနံၤညါအံၤ အဲၣ်ဒိးဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကိးဝဲဒၣ်ထဲတခါဧိၤလီၤ. ဒီးတၢ်ကစီၣ်ဒီးအဖုၣ်လီၤ. ဒီးတဟါညါအံၤ လၢကီၢ်အမဲရကၤဒီးအမ့ၢ်ဝဲဒၣ် အဝဲဒၣ်လါ July 19 သီ 2026 နံၣ်န့ၣ်မ့ၢ်နီၤ. ပသ့ၣ်ညါဘၣ်လၢတနံၤညါအံၤ မ့ၢ်စ့ၢ်ကီးဝဲဒၣ်ဟီၣ်ခိၣ်ဒီဖျၢၣ်နီၤ ပှၤထူဖျၢၣ်ထူတၢ်ဂဲၤလိာ်ဝဲဒၣ် အဝဲဒၣ်တၢ်ဂဲၤဝဲဒၣ် World Cup မ့ၢ်နီၤ. အဃိဒီးဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီးအါဂၤဒီး ကကွၢ်ဝဲဒၣ် World Cup တကိးစ့ၢ်ကီးလီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ထဲတခါဧိၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုန့ၣ် တၢ်ဂ့ၢ်တၢ်ကျိၤဒီးအဂၤဒီးအိၣ်ဒီဒူၣ် သနာ်က့ဒီးတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်န့ၣ် လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. အိၣ်လၢတၢ်ကစီၣ်တၢ်ပိာ်ထွဲတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. သနာ်က့ဒီးဟီၣ်ကဝီၤတၢ်လီၢ်အဂၤသ့ၣ်တဖၣ် လၢကီၢ်ပူၤဒီးတၢ်ဂ့ၢ်တၢ်ကျိၤလၢအဂၤ ဒီး ပကတဲတၢ်ကဲထီၣ်သးသတူၢ်ကလာ် accident သ့ၣ်အိၣ်ဒီဒူၣ်လီၤမ့ၢ်နီၤ. သနာ်က့တၢ်ဂ့ၢ်တခါလၢကတဲပၠးဒီပုၢ်ဒီဝဲၢ်တဟါညါအံၤန့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကဲထီၣ်သးတခါ လၢအပူၤကွံာ်ဝဲဒၣ်လါ July 15 သီ 2026 နံၣ်န့ၣ် ထံၣ်ဝဲလၢဒီပုၢ်ဒီဝဲၢ်တဂၤ ယဆိကမိၣ်ကမ့ၢ်ပှၤလၢအိၣ်လၢကီၢ်ပူၤလီၤ. ဒီးအဝဲဆှၢန့ၢ်ယၤ clip တခါအံၤလၢ ယ Messenger ပူၤ ဒီးယနုာ်လီၤကွၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်အံၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါ July 18 သီအနံၤ 2026 မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် ပကတဲမးလၢကညီဟံၣ်ဖိဃီဖိတဒူၣ်လၢအအိၣ်ဝဲဒၣ်လၢထံထၣ်စွ့ကီၢ်ခီ လၢအအိၣ်ဝဲဒၣ်လၢငွေဆောင် အဝဲဝ့ၢ် တၢ်ပၢဟီၣ်ကဝီၤမ့ၢ်နီၤ. ပသ့ၣ်ညါဘၣ်လၢကဆီမံၤမၤသံဝဲဒၣ်ဟံၣ်ဖိဃီဖိတဒူၣ်မ့ၢ်နီၤ, လၢအမ့ၢ်ဝဲဒၣ်သးစၢ်ဟံၣ်ဖိဃီဖိလီၤ. ပကတဲမးလၢဒၣ်အဝၤန့ၣ်အိၣ် 28 နံၣ် အမါန့ၣ် 21 နံၣ်, အဖိ ပၣ်ဃုာ်ဒီးအဖိ 6 လါတဂၤသံဃုာ်ဝဲဒၣ်, မ့မ့ၢ်လၢအဖိမုၣ်လၢ 3 နံၣ်တဂၤအီၤဒ်န့ၣ် အဝဲဘၣ်ဒိဘၣ်ထံးဝဲဒၣ်မ့ၢ်နီၤ. ဆိကမိၣ်ဟံၣ်ဖိဃီဖိတဒူၣ်အံၤမ့ၢ်ပှၤစီဟံၣ်စီဃီလၢအညါဘီၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ဟဲသးဒ်အံၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဲဝဲဒ်အံၤ, ကဆီမံၤနုာ်လီၤမၤဒၢးဝဲဒၣ် ဟံၣ်ဖိဃီဖိတဒူၣ်သံဝဲဒၣ်သၢဂၤ ဘၣ်ဒိဝဲဒၣ်တဂၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးဖျါထီၣ်ဝဲဒၣ်ဖဲလါ July 18 သီ 2026 နံၣ်အနံၤ, တၢ်ဂ့ၢ်ခိၣ်တီန့ၣ် တဲဝဲဒၣ်နီၤ လၢ ဧရာဝတီ ကီၢ်ခီဒိၣ် ခီပညီ ဧရာဝတီတိုင်း ပကတဲမးလၢထံထၣ်စွ့တၢ်ပၢဟီၣ်ကဝီၤမ့ၢ်နီၤ. ဒီးအဝဲဒၣ်ပသ့ၣ်ညါဝဲဒၣ်လၢ ထံထၣ်စွ့တၢ်ပၢဟီၣ်ကဝီၤန့ၣ် တဲဝဲဒၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပသ့ၣ်အကီၢ်ဆၣ်အပူၤနီၤ, ဝ့ၢ်ပသ့ၣ်အကီၢ်ဆၣ်အပူၤ လၢကွဲးဒၣ်ငွေဆောင်ဝ့ၢ်တၢ်ပၢဟီၣ်ကဝီၤ ကိးဝဲဒၣ်လၢ မဒီကိ သဝီကရူၢ် ငှက်ပျောချောင်းနီၤ, ငှက်ပျောချောင်း ပကတဲမးလၢသကွံကျိသဝီမ့ၢ်နီၤ, ငှက်ပျောချောင်းသဝီ ဖဲ ငှက်ပျောချောင်းသဝီအကပၤ တၢ်သူၣ်အီၣ်ဖျးအီၣ် အဝဲဒၣ်တၢ်မၤအီၣ်စံးနီၤ, မၤအီၣ်ထူမၤအီၣ်စံးနီၤ, တၢ်လီၢ်တတီၤအပူၤန့ၣ် တဲဝဲဒၣ်ဟံၣ်ဖိဃီဖိလၢ အလဲၤ မၤအီၣ်စံးမၤအီၣ်ပှဲၤသူၣ်အီၣ်ဖျးအီၣ်တၢ်နီၤ, မံဝဲဒၣ်လၢ မံတ့ၢ်ဝဲလၢကျိာ်ပူၤလၢဒဲဒ်န့ၣ်တဒူၣ်မ့ၢ်နီၤ, ဘၣ်သဂၢၢ်ဝဲဒၣ်ဒီးကဆီမံၤ တၢ်ဟဲနုာ်လီၤမၤဒၢးအဝဲသ့ၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဟံၣ်ဖိဃီဖိတဒူၣ်အံၤ သံဝဲသၢဂၤဒီး ဖိသၣ်ဆံး 3 နံၣ်တဂၤ ဘၣ်ဒိဝဲဒၣ်နးနးကလဲာ်လီၤ. ဟံၣ်ဖိဃီဖိတဒူၣ်အံၤ တၢ်သ့ၣ်ညါဝဲလၢအမ့ၢ်ပှၤထူစံးဖိန့ၣ်လီၤ. တဲဝဲဒၣ် ဖိသၣ်လၢအဘၣ်ဒိတဂၤ တဘၣ်ဒိဝဲဒၣ် ဘၣ်ဒိမုၢ်မုၢ်ဘၣ်, ခီဖျိလၢဘၣ်ဒိတဆံးတက့ၢ်အဃိ ခဲအံၤဘၣ်ဆၣ်သနာ်က့ အိၣ်လၢတၢ်စူးကူစါယါဘျါအလီၢ် ဘၣ်တဘၣ်ဒီးဟးက့ၤလံအါဒ်တယာ်တဘၣ်ဒံးဘၣ်မ့ၢ်နီၤ. မ့ၢ်ကဒီးအဘူးတံၢ်လဲၤပိာ်ကၠိက့ၤန့ၣ်လံအါဒ်တယာ်တဘၣ်ဒံးဘၣ်. ဒီး ခီဖျိလၢတၢ်ကဲထီၣ်သးဝံၤအဆၢကတီၢ်ခါန့ၣ် တၢ်သ့ၣ်ညါဝဲဒၣ်လၢ ဘၣ်မူဘၣ်ဒါလၢအအိၣ်ဖဲဟီၣ်ကဝီၤဝဲန့ၣ် လၢအမ့ၢ်ဝဲဒၣ် စကစ ပၢၤကီၢ်သ့ၣ်တဖၣ်မ့ၢ်နီၤ, လဲၤကွၢ်သမံသမိးဝဲဒၣ်ဒီးတၢ်ဂ့ၢ်ဝဲအံၤ ငွေဆောင်နီၤ, ပှၤ ငွေဆောင်ဝ့ၢ်ယၤ ပကတဲဒ်န့ၣ်မ့ၢ်နီၤ, ပှၤဟီၣ်ကဝီၤဖိတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးန့ၣ် တဲဝဲဒၣ်ကဲထီၣ်တ့ၢ်အသးလၢအပူၤကွံာ်လါ July 15 သီ 2026 မ့ၢ်နီၤ, 2026 နံၣ်နံၣ်နီၤ လါ July 15 သီဒီး ကဘၣ်ဝဲဒၣ်ဖဲဂီၤခီ 2 နၣ်ရံၣ်အဆၢကတီၢ် တဲဝဲဒၣ်မ့ၢ်နီၤ. ဖဲန့ၣ်ဒီးကဘၣ်ဖဲပှၤမံမုာ်အဆၢကတီၢ်မ့ၢ်နီၤ, ဟီၣ်ကဝီၤတၢ်လီၢ်လၢအစီၤစုၤယံၤဝဲဒၣ်ဒီး ငှက်ပျောချောင်းသဝီနီၤ, ဒီးဟံၣ်ဖိဃီဖိတဒူၣ်အံၤ ပှၤတယာ်ဝဲလၢကမ့ၢ်ဝဲဒၣ် ငှက်ပျော အဝဲတဲဝဲလၢအမ့ၢ်ဝဲ ငှက်ပျောချောင်းသဝီဖိလီၤမ့ၢ်နီၤ. ဒီးတဲဝဲဒၣ်မ့ၢ်နီၤ တၢ်လီၢ်လၢအစီၤစုၤဝဲဒၣ် ငှက်ပျောချောင်းသဝီန့ၣ် အိၣ်ဝဲဒၣ် 2 မံၤလးညါ တဲဝဲဒၣ် 2 မံၤလး လၢစံာ်ပျီတဘ့ၣ်အပူၤ, ကဆီမံၤနုာ်လီၤ တဲဝဲဒၣ် ဟးမၤဟးဂီၤဝဲဒဲဒီး ယီၢ်သံစ့ၢ်ကီးဝဲဒၣ်ပှၤဒဲကစၢ် ဟံၣ်ဖိဃီဖိတဒူၣ်အံၤကဲထီၣ်အသးန့ၣ်လီၤ. ကဆီမံၤယီၢ်သံဝဲဟံၣ်ဖိဃီဖိတဒူၣ်အံၤ တဲဝဲဒၣ်မ့ၢ်နီၤ အမံၤမ့ၢ်ဝဲဒၣ် စီၤထူစဲနီၤ အသးနံၣ်အိၣ်ဝဲဒၣ် 28 နံၣ်, ဒီးအမါလၢအမံၤမ့ၢ်ဝဲ နီၢ်န့ၢ်ဘၣ်ဘျုးစဲ အိၣ်ဝဲဒၣ် 21 နံၣ်, ဒီးအဖိခွါစီၤန့ၢ်ပလဲထူ အဝဲစီၤန့ၢ်ပလဲထူတဲဝဲဒၣ်မ့ၢ်နီၤ အိၣ်ဝဲဒၣ် 6 လါမ့ၢ်နီၤ, အဝဲသ့ၣ်သၢဒီဖိမိၢ်ဒီဖိပၢ်သၢဂၤန့ၣ် ကဆီယီၢ်တံၢ်အဃိသံဝဲဒၣ်ဒီး တဲဝဲဒၣ်မ့မ့ၢ်လၢအဖိမုၣ်နီၢ်ဘၣ်ဘျုးထူ သးနံၣ်အိၣ်ဝဲဒၣ် 3 နံၣ်တဂၤန့ၣ်ဟီဒုန့ၣ် အဝဲသးသမူပူၤဖျဲးဝဲ ဘၣ်ဒိဝဲဒၣ်တဆံးတက့ၢ်န့ၣ်လီၤ တဲဝဲဒၣ်. ဒီးဆၢကတီၢ်ခဲအံၤအီၤဒုန့ၣ် ဘၣ်တၢ်ကူစါယါဘျါအီၤလၢ တၢ်ဆါဟံၣ်န့ၣ်လီၤ. ဖဲတၢ်ကစီၣ်တၢ်ကွဲးလီၤဝဲဆၢကတီၢ်န့ၣ်လီၤ. ထံတၢ်စွ့ကီၢ်ခီဒိၣ်ဟီၣ်ကဝီၤပူၤအံၤ ကီၢ်ဆၣ်ဒံအမ့ၢ်ဝဲဒၣ် ပတဲဝဲဒၣ်ပသံး ပသံးဝ့ၢ်ပသံးမ့ၢ်နီၤ, ဒီးကိးဝဲဒၣ်လၢငပူၣ်တီၤ ငပူၣ်တီၤ ဒီးလၢငပူၣ်တီၤ sorry ငပူၣ်တီၤ ကိးဒၣ်လၢသးပီ ကိးဒၣ်သးပီ ဒီးကိးဒၣ်ယံၤစဲး လီၤလ့မ့ၢ်အနၤ ဒီးတဲဝဲဒၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤ ကဆီမံၤသ့ၣ်တဖၣ်န့ၣ် ထီဘိ ဟးဃုအီၣ်အစၢ်ဒီးနုာ်လီၤမၤဒၢၣ် ပှၤကညီ မၤဟးဂီၤပှၤဒဲ တၢ်သံတၢ်ဘၣ်ဒိကဲထီၣ်ဒီးဟီၣ်ကဝီၤသဝီဖိသ့ၣ်တဖၣ်အိၣ်ဝဲဒၣ် ခဲအံၤခဲအံၤအဂ့ၢ်ကဲထီၣ်အသးန့ၣ်လီၤ တဲဝဲဒၣ်. ဘၣ်မနုၤလဲၣ်န့ၣ် ဟီၣ်ကဝီၤဖဲန့ၣ် အိၣ်သူၣ်လီၤအသး တဂ့ၢ်ဃီ တွံၢ်ရဲၣ်လီၤအသးဒီးရၢၢ်ခၢၣ်ကစၢၢ်တူၢ်အဃိ ပှၢ်လၢ်ကျါအကျိၤကစၢၢ်တူၢ်သ့ၣ်တဖၣ်အံၤ ကဆီမံၤသ့ၣ်တဖၣ် ဟးဝဲတတီၤဘၣ်တတီၤလၢသုးလီၢ်သုးကျဲဟးဃုအီၣ်အစၢ်စ့ၢ်ကီးဒီး တတီၤဘၣ်တတီၤဟီၣ်ကဝီၤလၢနုာ်လီၤဝဲ ဘၣ်တဘျီဘျီဘၣ်သဂၢၢ်ဝဲဒၣ်ဒီးပှၤလၢ လဲၤဃုအီၣ်ဖံးအီၣ် လဲၤဖံးလဲၤမၤအီၣ် လၢတၢ်ချၢခီပညီဒီးပှၤထူစံးပှဲၤသ့ၣ်တဖၣ်ဒဲဒီး တၢ်ကဲထီၣ်သးဒီးတၢ်ကီတၢ်ခဲအိၣ်ဒီးပှၤကညီအိၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ခီပညီတၢ်လၢ ထံတၢ်စွ့ကီၢ်ခီဒိၣ် အ့ၣ်ယဝတံၤတၢ်န့ၣ် အိၣ်သူၣ်လီၤသးဒီးပကတဲမးလၢရၢၢ်ခၢၣ်အကီၢ်စဲၣ်ဘူးလိာ်သးဖဲန့ၣ်လီၤမ့ၢ်နီၤ. ခီပညီဟီၣ်အဝဲဒၣ်ကစၢၢ်တူၢ်သ့ၣ်တဖၣ်ဒီးသူၣ်ရဲၣ်လီၤသးစဲးဃုာ်သးဒ်န့ၣ်မ့ၢ်နီၤ. ဒီးငွေဆောင်နီၤ ပှၤဟီၣ်ကဝီၤဖိတဖၣ်စံးစ့ၢ်ကီးဝဲဒၣ်လၢတဲဝဲဒၣ် တကပၤတခီန့ၣ် ဟီၣ်ကဝီၤပီၣ်လဲၣ်ကၢၢ်နံၤ တၢ်လီၢ်ဒ်အမ့ၢ်ငွေဆောင်ဟီၣ်ကဝီၤအံၤ အိၣ်ဝဲတဂ့ၢ်ဃီဒီး AA ဒီးသုးမီၤစိရိၤတၢ်ဒုးကဲထီၣ်ဝဲအလီၢ် လၢယံာ်တ့ၢ်လၢအနံၣ်လံ ကိးဒၣ်လၢ အဝဲဒၣ်ကိးဒၣ်လၢ ကူမဆါနီၤ sorry ကူမဆ့ၣ်နီၤ ကူမဆ့ၣ် ကိးဒၣ်ဒ်န့ၣ် ကူမဆ့ၣ် ကူမဆ့ၣ် ဒီးရွှေသာယာ ကမ်းခြေနီၤ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်သ့ၣ်တဖၣ်န့ၣ် တဲဝဲဒၣ် တၢ်ဒုးတၢ်ယၤကျိဖးဒိၣ်သ့ၣ်တဖၣ် တၢ်ခးလိာ်သးကဲထီၣ်အဃိ ဆၣ်ဖိကီၢ်ဖိတၢ်မံၤလၤသ့ၣ်တဖၣ်မ့ၢ်ဂ့ၤနီၤ ကဆီမံၤသ့ၣ်တဖၣ်မ့ၢ်ဂ့ၤန့ၣ် သုးလီၢ်သုးကျဲ အဝဲသ့ၣ်ဃုအီၣ်ဝဲအစၢ်ဒီးလဲၤဟဲနုာ်လီၤဝဲလၢဟီၣ်ကဝီၤတၢ်လီၢ်အဂၤန့ၣ် ဟဲအိၣ်ထီၣ်ဝဲအါထီၣ်ဝဲဒၣ်န့ၣ် တဲဝဲဒၣ်မ့ၢ်နီၤ ဒီးတၢ်ကဲထီၣ်သးလၢပှၤခူပှၤကညီ ဟီၣ်ကဝီၤပူၤလၢတၢ်လဲၤသူၣ်ဃုအီၣ်ဖံးအီၣ်မၤအီၣ်သူၣ်အီၣ်ဖျးအီၣ်တၢ်လီၢ်သ့ၣ်တဖၣ် တၢ်ဘၣ်သဂၢၢ်ဒီးကဆီမံၤဒ်အံၤအိၣ်ထီၣ်ဝဲဒၣ်န့ၣ်လီၤ. ဖဲအပူၤကွံာ်တဲဝဲဒၣ်မ့ၢ်နီၤ လၢအပူၤကွံာ်တဲဝဲဒၣ်မ့ၢ်နီၤ လါ September လါ September 2025 နံၣ်အဆၢကတီၢ်ခါန့ၣ် တဲဝဲဒၣ် ဖဲထံတၢ်စွ့ဟီၣ်ကဝီၤပူၤ ကိးဒၣ်လၢသးပီအကီၢ်ဆၣ် လၢပသံးဒီးတဲဝဲဒၣ်သးပီမ့ၢ်နီၤ ဟီၣ်ကဝီၤ ဟီၣ်ကဝီၤတဲဝဲဒၣ် တၢ်လီၢ်သ့ၣ်တဖၣ်လၢအမ့ၢ်ပီၣ်လဲၣ်ကၢၢ်နံၤမ့ၢ်ဂ့ၤ ကစၢၢ်ကျါသ့ၣ်တဖၣ်န့ၣ် ကဆီမံၤသ့ၣ်တဖၣ်အံၤဟဲနုာ်လီၤအါထီၣ်ဝဲဒၣ်ဒီး ဒ်န့ၣ်အသိးဖဲလါ November 2025 နံၣ်နာ်က့ တဲဝဲဒၣ်ငပူၣ်တီ ကီၢ်ဆၣ်နာ်က့န့ၣ် ကဆီမံၤသ့ၣ်တဖၣ်အံၤ ဟဲခီဃီၤဝဲ ထံဒီးနုာ်လီၤအိၣ်ဆိးဃုအီၣ်အစၢ်လၢအါထီၣ်ဝဲစ့ၢ်ကီးလီၤ. ဆၢကတီၢ်ဖဲလါ November 1 သီ 2025 အပူၤကွံာ်အခါန့ၣ် တဲဝဲဒၣ် ဟီၣ်ကဝီၤတၢ်လီၢ်လၢသးပီကီၢ်ဆၣ်လၢပသ့ၣ်ညါဝဲဒၣ် ပသံးဒီးသးပီ အဘၢၣ်စၢၤသိလ့ၣ်ကျဲမုၢ်ကပၤန့ၣ် ဟီၣ်ကဝီၤတၢ်လီၢ်ဖဲကိးဒၣ်လၢ အဝဲ ကဲးသိကွ့ ကဲးသိကွ့ ကမ့ၢ်ကဲးသိကွ့ ကဲးသိကွ့ကွဲးဒၣ်ဒ်န့ၣ် ဒီးသိမိုင် ငါးမိုင် ဒီးယ့သ့ၣ်တီၤ ယ့သ့ၣ်တီၤ ကိးဒၣ်လၢလ့ကၠံတဲာ် လ့ကၠံတဲာ် ယဲကိ ကိးဒၣ်လၢ ဒီး စ့ၢ်ကူးဖၠါ ကိးဒၣ်စ့ၢ်ကူးဖၠါနီၤ စ့ၢ်ကူးဖၠါဖဲးနီၤ sorry ယကိးမ့ၢ်တလီၤဘၣ်မ့ၢ်နီၤ တၢ်ကွဲးဝဲဒၣ်ဒ်န့ၣ် ဒီးတဲဝဲဒၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ sorry စ့ၢ်ကူးဖၠါဖဲးမ့ၢ်ဘၣ် အကွဲးဒၣ်ခါအံၤကဘၣ်မ့ၢ်ဝဲဒၣ် စဲးဖီကဟၣ်တၢ်မၤလီၢ်တခီလၢတၢ်တ့ဝဲဒၣ် အဝဲ လံာ်ကဘျံးနီၤ ကဘၣ်မ့ၢ်ကးခိကဘျံး စဲးဖီကဟၣ်တၢ်လီၢ်လၢကိးဝဲဒၣ်လၢ သံဟိတီၤ သံဟိတီၤ ကစၢၢ်ကျါသ့ၣ်တဖၣ်န့ၣ် ကဆီမံၤနုာ်လီၤအိၣ်ဝဲဒၣ်အါအါဂီၢ်ဂီၢ်ဒီး တၢ်ထံၣ်န့ၢ်ဝဲဒၣ်ကဆီမံၤအမိၢ်သံစ့ၢ်ကီးတဒုလၢဟီၣ်ကဝီၤဝဲန့ၣ် ဒီးပှၤလဲၤသမံသမိးဝဲကွၢ်ဝဲန့ၣ် တမ့ၢ်လၢပှၤခူအညီမၤသံဝဲစ့ၢ်ကီးဘၣ် ကဆီမံၤသ့ၣ်တဖၣ်န့ၣ် ကဒဲကဒဲအံၤ တၢ်ကွၢ်ဝဲလီၤဂာ်လၢအဖါဆဲးသံဝဲဒၣ်အီၤန့ၣ်လီၤ တဲဝဲဒၣ်မ့ၢ်နီၤ. ခီပညီဆဲးဝဲဒၣ်မဲဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢထံတၢ်စွ့ကီၢ်ခီဒိၣ်နီၤ အဝဲန့ၣ်အီၤဒုဒီး တၢ်ကစီၣ်လၢကဲထီၣ်သးလၢတပၤန့ၣ် အဝဲဒၣ် တခီလၢယမၤတၢ်ကစီၣ်န့ၣ်ဘၣ် ယပာ်လီၤဘၣ်ခဲတဘျီ လၢဟံၣ်ဖိဃီဖိကညီဖိတဒူၣ်မ့ၢ်နီၤ, တၢ်သံတၢ်ပှၢ်ကဲထီၣ်ဒီးအဝဲသ့ၣ်ဒ်န့ၣ် လၢတၢ်ကွဲးအပူၤဒုးကွဲးဝဲလၢဒီၣ်နီၣ်မိၢ်ဝၤနီၤ, သနာ်က့ယတသ့ၣ်ညါလီၤတံၢ်စ့ၢ်ကီးဘၣ်. ဒီးအဝဲမ့ၢ်အဝဲသ့ၣ်ဒီဘူးဒီတံၢ်ဒ်လဲၣ်အီၤဒ်န့ၣ် အဝဲကွဲးဝဲလၢဟံၣ်ဖိဃီဖိတဒူၣ်အံၤ ဒီးနီၢ်မါဝၤနီၤ, တဲဝဲဒၣ်လၢ မါန့ၣ်အီၤဒ်န့ၣ် ဒီးအဝဲဒၣ်ပသ့ၣ်ညါဝဲဒၣ်ဟံၣ်ဖိဃီဖိတဒူၣ်အံၤမ့ၢ်နီၤ, ဒ်ပသ့ၣ်ညါအသိးမ့ၢ်နီၤ, ဝဲဒၣ်န့ၣ် တဲဝဲဒၣ်မ့ၢ်နီၤ, မ့မ့ၢ်လၢအဝၤန့ၣ် အမံၤလၢစီၤထူစဲ 28 နံၣ်, ဒီးအမါန့ၣ် မံၤဝဲဒၣ်လၢနီၢ်န့ၢ်ဘျုးစဲ 21 နံၣ်, ဒီးအဖိခွါန့ၣ် မံၤလၢစီၤန့ၢ်ပလဲထူ လီၤဒ်န့ၣ် တဲဝဲဒၣ်အိၣ်ဝဲဒၣ် 6 လါမ့ၢ်နီၤ, မ့မ့ၢ်အဒီပုၢ်ဝဲၢ်ဒီဘူးဒီတံၢ်အီၤဒီး ပတဲယၤလီၤတံၢ်တသ့ဘၣ်, သနာ်က့တၢ်ကွဲးဒုးကွဲးဝဲဒၣ်ဒ်န့ၣ်, ဒီးအဝဲသ့ၣ်သံဝဲသၢဂၤမ့ၢ်နီၤ, ဒီးမ့မ့ၢ်လၢအဖိမုၣ်ဖိလၢကိးနီၢ်န့ၢ်ဘျုးထူအိၣ် 3 နံၣ်တဂၤဟီဒ်န့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးအဝဲဒ်လဲၣ်ဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ကညီဟံၣ်ဖိဃီဖိမ့ၢ်နီၤ, အဝဲန့ၣ်အီၤဒ်ဒီး ပသ့ၣ်ညါလၢအသ့ၣ်ဘၣ်ကူၣ်ခါဆၢၣ်မဲာ်ဝဲဒၣ်ဒီးတၢ်မံၤလၤ လၢအဒူအကိၣ်ဒိၣ်ထီသ့ၣ်တဖၣ်ဒီး ဘၣ်သဂၢၢ်ဘၣ်သံဝဲဒၣ်ကဲထီၣ်သးအဂ့ၢ်လၢ ထံတၢ်ဆွ့ကီၢ်ခီဒိၣ်မ့ၢ်နီၤ, ခီပညီ ဧရာဝတီတိုင်း လၢအမ့ၢ်ဝဲဒၣ်ပသ့ၣ်ညါကီၢ်ဆၣ် ငွေဆောင်ဝေ့ တၢ်ပၢဟီၣ်ကဝီၤ ကိးဒၣ်လၢ မဒီကိ သဝီကရူၢ် လၢငဲၢ်ပၠီဆီသဝီ ဖဲသဝီကပၤ တၢ်မၤအီၣ်စံာ်မၤအီၣ်ပှဲၤစီၤစုၤဝဲဒီး ငဲၢ်ပၠီဆီသဝီလၢအမ့ၢ်အဝဲ အဝဲစီၤစုၤယံၤဝဲဒၣ် 2 မံးလးဟီၣ်ကဝီၤတၢ်လီၢ်ဖဲန့ၣ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒီး ပတဲဝဲတၢ်ဂ့ၢ်တၢ်ကျိၤတခါအံၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအဂၤဒီး အလီၤတိၢ်လီၤဆီဒိၣ်နီတမံၤဘၣ်အဃိဒီး တပာ်ဖျါန့ၢ်ဒီပုၢ်ဒီဝဲၢ်ဒံးဘၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးဂီၤန့ၣ် ဟါနၤလၢကိးဒံကိးဂၤဒဲးတက့ၢ်.